ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမ့ၤထီၣ် 9 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤကတဲဘၣ်တၢ်ကစီၣ် ကတီၢ်ဝဲသၢထံၣ်နီၤ. တထံၣ်န့ၣ်မ့ၢ်လၢ အောင်ဇေယျ သုးကျိၤနီၤ ဘၣ်ဂုၤကဒါအလီၢ်ခံဖဲတီနီၣ်ကစၢၢ်ဒီခိၣ် ဒီးတဘျီနီၤ တၢ်ကစီၣ်ပာ်ဖျါနီၤ. ခံထံၣ်တထံၣ်န့ၣ်မ့ၢ်လၢသုးက့လွံၢ်နီၤ ဖဲဘိၣ်ပ့ၤ တၢ်နုာ်လီၤခးဝဲဒုၣ်ဒါသုးမီၤစိရိၤအသုးကျိၤ လၢအဟဲထီၣ်အသုးကျိၤတဖၣ်နီၤ ဒီးတၢ်ခးဒီးဂုၤဝဲလီၢ်ခံနီၤ တၢ်ကစီၣ်ပာ်ဖျါနီၤ. တၢ်ခါတခါန့ၣ်မ့ၢ်လၢ လီၢ်ကဝီၤတၢ်မုာ်တၢ်ခုၣ်အဂီၢ်နီၤ ကညီဖီၣ်စုကဝဲၤခိၣ်နၢ်ဒီး တၢ်ဘါခိၣ်နၢ် မၤတၢ်ထံၣ် လိာ်သးဒီးကမျၢၢ်နီၤ. တၢ်ကစီၣ်မ့ၢ်အခိၣ်တီသၢထံၣ်နီၤ ဒီးမဟါတနံၤဒုၣ်ဒါသုးမီၤစိရိၤသ့ၣ်တဖၣ်အတၢ်သံစရီန့ၣ်လီၤ. တဲဝဲဒၣ် အောင်ဇေယျ အသုးကျိၤ ဟဲထီၣ်ဝဲဖဲတီနီၣ်ကစၢၢ်ဒီခိၣ်နီၤ ခဲအံၤန့ၣ် ဘၣ်ဂုၤဒီးလီၢ်ခံတဝီနီၤ တၢ်ကစီၣ်ပာ်ဖျါနီၤ. အောင်ဇေယျ အသုးကျိၤန့ၣ် ပှၤဃ့ၢ် အပှၤသုးဖိသ့ၣ်တဖၣ်န့ၣ် အဝဲဒၣ်ဃ့ၢ်ထီၣ်မးနီၤ ဟဲပာ်လီၤတၢ်စုကဝဲၤလၢ Cobra သုးကျိၤ Cobra သုးကျိၤခိၣ်စံးဝဲနီၤ. ဖဲတီနီၣ်ကစၢၢ်ဒီခိၣ်နီၤ အဝဲစးထီၣ်ဖဲလါမ့ၤ 7 သီနီၤ ဒုၣ်ဒါသုးမီၤစိရိၤန့ၣ် ဟဲထီၣ်ကဒါထီၣ်ဝဲဒၣ် အသုးကျိၤထီၣ်ဒီတဘျီနီၤ. အသုးကျိၤန့ၣ်ဟဲထီၣ်ဝဲသၢဘျီနီၤ. ဟဲထီၣ်ဝဲသၢဘျီလၢာ်န့ၣ် အတၢ်ဂုၤကဒါလီၢ်ခံလီၤမးနီၤ. အောင်ဇေယျ အသုးကျိၤန့ၣ် ဖဲမဟါတနံၤန့ၣ် ဟဲထီၣ်ဝဲတဘျီနီၤ. ဟဲထီၣ်တဘျီန့ၣ် ပှၤအိၣ်ခိးပာ်ခိၣ်ဃ့ခီၣ်ထီၣ်အဃိန့ၣ် တၢ်နုာ်လီၤခးတၢ်ဖဲန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ် ဂုၤကဒါဝဲလီၢ်ခံဒီးလီၤနီၤ. မ့ၢ်လၢ Cobra သုးကျိၤတၢနီၤ သုးခိၣ်စီၤကီၢ်စံးဝဲဒၣ်န့ၣ်လီၤနီၤ. ဖဲမဟါတနံၤလါမ့ၤ 8 သီ မုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ်နီၤ အောင်ဇေယျ ဒုၣ်ဒါသုးမီၤစိရိၤအသုးကျိၤအဝဲအံၤန့ၣ် ခးဝဲပှၤဒီးကျိဖးဒိၣ်ဒီး howitzer ကျိဖးဒိၣ်သ့ၣ်တဖၣ်နီၤ. ဒီးအသုးကျိၤန့ၣ် ဟဲထီၣ်ဝဲဒၣ် ဘၣ်ဆၣ်သနာ်က့ ပဝဲဒၣ်တၢ်ပၢဆှၢကရၢသ့ၣ်တဖၣ် အိၣ်ခိးခီၣ်ဆၢဒုးအီၤဆူၣ်ဆူၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ဂုၤကဒါဒီးဝဲအလီၢ်ခံန့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲမဟါလါမ့ၤ 8 သီနီၤ ဟဲထီၣ်ဒီးဝဲတဘျီန့ၣ် သုးခိၣ်စီၤကီၢ်စံးဝဲဒၣ်န့ၣ်လီၤနီၤ. ပဝဲဒၣ်သ့ၣ်တဖၣ်န့ၣ် ပအိၣ်ခိးပာ်အခိၣ်မးနီၤ. ပသ့ၣ်ညါလၢဒုၣ်ဒါသုးမီၤစိရိၤကဟဲထီၣ်အဃိန့ၣ် ပအိၣ်ခိးပာ်အခိၣ်ဃ့ခီၣ်ထီၣ်ဒီး ဖဲမဟါတနံၤဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဒီးဝဲတဘျီနီၤ. ပဝဲဒၣ် Cobra သုးကျိၤသ့ၣ်တဖၣ်အိၣ်ခိးခးမူနီၢ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ဂုၤဝဲလီၢ်ခံန့ၣ်လီၤနီၤ. အောင်ဇေယျ သုးကျိၤအဝဲအံၤန့ၣ် စးထီၣ်လၢလါမ့ၤ 7 သီ ဟဲထီၣ်လၢတီနီၣ်ကစၢၢ်ဒီခိၣ်န့ၣ်နီၤ. အသုးကျိၤဟဲထီၣ်ဝဲဒၣ်သၢကျိၤနီၤ. အသုးကျိၤန့ၣ်သၢဘိမးနီၤ. သုးကျိၤတကျိၤန့ၣ် အနီၣ်ဂံၢ်နီၣ်ဒွးကအိၣ်ဝဲဒၣ်ပှၤ 300, ခီပညီအသုးကျိၤန့ၣ် ကအိၣ်ဝဲဒၣ်ပှၤ 900 မးနီၤ. ဟဲထီၣ်ဝဲဒၣ်သၢဘျီ ဟဲထီၣ်ဝဲဒၣ်ပှဲၤထီၣ်သၢဘျီနီၤ. သၢဘျီဘၣ်ဆၣ်သနာ်က့န့ၣ် ဘၣ်ဘျံးကဒါခိၣ်ကိးဝီလၢဒဲးလီၤမးနီၤ. ထီၣ်အတိဝဲတပၢၢ်ဘၣ်နီၤ. ကန့ၣ်အဃိဒီး ဖဲမဟါဂီၤခီ 8 နၣ်ရံၣ်အဆၢကတီၢ်န့ၣ် တုၤလၢ 8 နၣ်ရံၣ်န့ၣ်တဘျီနီၤ. ဒီးလၢမုၢ်ဃ့ၢ်လီၤ 2 နၣ်ရံၣ်န့ၣ် ဟဲထီၣ်ဒီးတဘျီ, ဒီးလၢမုၢ်ဟါလီၤ 4 နၣ်ရံၣ်အဆၢကတီၢ်နာ်က့န့ၣ် အောင်ဇေယျ အသုးကျိၤန့ၣ် ဟဲထီၣ်ဝဲဒၣ်ပှဲၤထီၣ်သၢဘျီနီၤ. ဖဲမဟါတနံၤ ဘၣ်ဆၣ်သနာ်က့န့ၣ် တိဝဲတပၢၢ်ဘၣ်နီၤ. အနီၣ်ဂံၢ်နီၣ်ဒွးန့ၣ် ကအိၣ်ဒၣ်ပှၤ 300 မးနီၤ. ဟဲထီၣ်ဝဲဒၣ်သၢဘျီလၢာ်န့ၣ် ဆဲးလဲၤဝဲဆူတၢ်မဲာ်ညါတပၢၢ်ဘၣ်နီၤ. အဝဲဒၣ်ဘျံးကဒါခိၣ်ကိးဝီဒဲးန့ၣ် ဝဲဒၣ် Cobra သုးကျိၤပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. မၠၣ်ဝတံၤဝ့ၢ်နီၤ ဒုၣ်ဒါသုးမီၤစိရိၤဟဲထီၣ်မၤဝဲဒၣ် အ စစ်ဆင်ရေး လၢ အောင်ဇေယျ အ စစ်ဆင်ရေး မးနီၤ operation န့ၣ် အဝဲန့ၣ် မ့ၢ်ဝဲဒၣ်လၢ operation လၢကီၢ်အပတီၢ်ညါမးနီၤ, နိုင်ငံတော်အဆင့် နီၤ, ကီၢ်ပတီၢ်ကန့ၣ်အဃိန့ၣ် ဟဲထီၣ်ဝဲလၢမိၢ်လမၠး ဟဲထီၣ်လၢဖၣ်အၣ်တကပၤ လၢအပူၤကွံာ်လါအ့ဖြ့ၣ် 7 သီ, ဟဲထီၣ်ဝဲအခါန့ၣ် ဟဲထီၣ်တုၤလၢတီနီၣ်ကစၢၢ်ဒီခိၣ်, ဒီးခဲအံၤ တီနီၣ်ကစၢၢ်မးနီၤ ဆဲးဆူမဲာ်ညါန့ၣ် ထီၣ်ဝဲ ဆဲးတိဝဲတန့ၢ်လၢၤဘၣ်နီၤ. ဒီးဒုၣ်ဒါသုးမီၤစိရိၤ အဝဲအံၤန့ၣ် ဟဲထီၣ်ဝဲဒၣ်န့ၣ် မ့ၢ်ဒၣ်တၢ်မၤ 44 တၢ်မၤ 55, ဒီးတၢ်မၤ 55 န့ၣ် ခဲအံၤန့ၣ် အသုး အတဖွဲ့စည်းပုံ မးနီၤ, အသုးရ့ၣ်သုးဒ့သ့ၣ်တဖၣ်န့ၣ် တၢ်ဟးဂီၤအီၤလၢကၠီလံနီၤ. ကန့ၣ်အဃိန့ၣ် တၢ်မၤ 44 မ့ၢ်ဟဲထီၣ်လူၤထးဒီးဝဲလီၤ. ဟဲထီၣ်လူၤထးဒီးအဝဲဒၣ် တၢ်မၤ 55 မးနီၤ, ပှၤဖှိၣ်မၤသကိးက့ၤဒီးတၢ်မၤ 55 န့ၣ် အဝဲဒၣ်မၤက့ၤဝဲဒၣ် အသုးကျိၤတဘိဃီမးနီၤ. ဒီးဟဲထီၣ်ဝဲဘျီန့ၣ် ဟဲတုၤဝဲဖဲကီးတရံး တဘျီန့ၣ် ကဟဲထီၣ်ဆူတၢ်မဲာ်ညါန့ၣ် တိဝဲတပၢၢ်လၢၤဘၣ်န့ၣ် ပဝဲဒၣ်သုးကျိၤခိၣ် သုးခိၣ်စီၤကီၢ်စံးဝဲဒၣ်န့ၣ်လီၤနီၤ. ဒီးတကးဒံးဘၣ် ပဝဲဒၣ်တၢ်ပၢဆှၢကရၢတပၤနာ်က့န့ၣ် တၢ်ဘၣ်ဒိ ဝဲဒၣ်တၢ်ပၢဆှၢကရၢတပၤနာ်က့ တၢ်ဘၣ်ဒိဘၣ်ထံးအိၣ်ဝဲစ့ၢ်ကီးန့ၣ်လီၤနီၤ. အောင်ဇေယျသုးကျိၤဃီန့ၣ် ဘၣ်လၢအောင်ဇေယျသုးကျိၤအံၤမးနီၤ, ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် တလိၣ်ဘၣ်ယိၣ်ဘၣ်ဘီတၢ်ထဲန့ၣ်ဘၣ်နီၤ. တဘၣ်ကိၢ်ဘၣ်ဂီၤအါဆ့ကီးတဂ့ၤမးနီၤ. ပဝဲဒၣ် ဘၣ်ဃးလၢခီၣ်ပြးသုးကျိၤနီၤ စီၤကီၢ်ဂီၤစံးဝဲဒၣ် ပဝဲဒၣ်ပဂုာ်ကျဲးစၢးလၢအဂ့ၤကတၢၢ်နီၤ, ပဂုာ်ကျဲးစၢးလၢပတၢ်သ့တၢ်ဘၣ်တပှၤ လၢပလၢာ်ပသးအီသူန့ၣ်လီၤ. တကးဒံးဘၣ် အောင်ဇေယျသုးကျိၤန့ၣ် အပှၤသုးဖိသ့ၣ်တဖၣ်န့ၣ် တၢ်ဟဲဃ့ၢ်ထီၣ်ကမနီၤ ဟဲပာ်လီၤတၢ်စုကဝဲၤလၢ ပဝဲဒၣ် ခီၣ်ပြးသုးကျိၤခိၣ် အဝဲဒၣ်စီၤကီၢ်အိၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်မၤနီၣ်ဂံၢ်နီၣ်ဒွးတပာ်ဖျါ တၢ်ဟဲပာ်လီၤတၢ်စုကဝဲၤအိၣ်မးနီၤ. စးထီၣ်လါမ့ၤ 3 သီန့ၣ်ဒၣ် အောင်ဇေယျသုးကျိၤအံၤန့ၣ် ဟဲထီၣ်ဝဲဖဲတီနီၣ်ကစၢၢ်ဒီခိၣ်အံၤန့ၣ် တၢ်ခးဝဲအဃိန့ၣ် ဖဲအပူၤတ့ၢ်န့ၣ် သံဝဲဒၣ်အသုးခိၣ်တဂၤနီၤ. ပၣ်ဃုာ်ဒီးပှၤသုးဖိ 12 ဂၤန့ၣ် မ့ၢ်လၢဘီၣ်သိၣ်ဝါသုးကျိၤဒီး ပယိၤဝါသုးကျိၤမးနီၤ. အတၢ်လဲၤခးန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ဖဲန့ၣ် 12 ဂၤ ပၣ်ဃုာ်ဒီးသုးခိၣ်တဂၤနီၤ. မ့ၢ်လၢ ဒွံယၤရဲၣ်ကျဲၤ 31 လီၢ်ကဝီၤ စုဒုၣ်စုတီၤဖီလာ်လၢဘီၣ်သိၣ်ဝါသုးကျိၤ အဝဲဒၣ်ပယိၤဝါသုးကျိၤ စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤသုးကျိၤတၢ်လၢမၠၣ်ဝတံၤသ့ၣ်တဖၣ်နီၤ ဘၣ်တိၢ်သဂၢၢ်ဒီးပဝဲဒၣ်တၢ်ပၢဆှၢကရူၢ်ဒီးဖဲကစၢၢ် တီနီၣ်ကစၢၢ်ဒီခိၣ်န့ၣ်မးနီၤ တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤနီၤ. ဒီးတၢ်ဒုးကဲထီၣ်ဝဲဆူၣ်မးနီၤ. ပှၤလၢအောင်ဇေယျသုးကျိၤန့ၣ် အိၣ်ဝဲဖဲတီနီၣ်ကစၢၢ်ဒီခိၣ်န့ၣ်ဒီး ဖဲတီနီၣ် ထံလီၤဆူအီၤထံးအဖီခိၣ်ဖီလာ်သ့ၣ်တဖၣ်န့ၣ်လီၤနီၤ. ဒီးဆူမဲာ်ညါန့ၣ် အဝဲဒၣ် ဆဲးလဲၤဝဲတန့ၢ်ဘၣ်နီၤ အိၣ်ပတုာ်သးဖဲန့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ်အံၤန့ၣ် ပဝဲဒၣ်သ့ၣ်တဖၣ်န့ၣ် ပဒုးအီၤ အဝဲဒၣ်တဲာ်တဲာ်ဖျုးဖျုးလီၤနီၤ. ပဒုးအီၤတဲာ်တဲာ်ဖျုးဖျုးကန့ၣ်အဃိန့ၣ် မ့မ့ၢ်ဘၣ်ဃးလၢ ပဝဲဒၣ် KNU နီၣ်ဂံၢ်စၢဖှိၣ်ကရၢ ကတိၤတၢ်ပၢမ့ၢ်ဝဲဒၣ် ပဒိၣ်စီၤတီနံနာ်က့လၢအပူၤတ့ၢ်လၢအ့ဖြ့ 24 သီနာ်က့န့ၣ် တဲဝဲဒၣ် တဲပၠးဝဲတဲာ်တဲာ်ဖျုးဖျုးယနီၤ. ပကဒုးအီၤဒုၣ်ဒါသုးမီၤစိရိၤအသုးကျိၤ ပကဒုးအီၤလၢတဲာ်တဲာ်ဖျုးဖျုးန့ၣ် အဝဲတဲပၠးဝဲလံန့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်ဝဲဒၣ်လၢတီနီၣ်ကစၢၢ် ဒုၣ်ဒါသုးမီၤစိရိၤအသုးကျိၤ အောင်ဇေယျသုးကျိၤ အတၢ်ဒုးကစီၣ်တၢ်ဂ့ၢ်ပိာ်ထွဲမးနီၤ. အတၢ်ကစီၣ်နီၤ ဖီၣ်လီၤကိးမုၢ်နံၤဒဲးလီၤနီၤ. ကန့ၣ်အသိးတဲပၠးယမိၢ်သရၣ်သမါန့ၣ်လီၤနီၤ. ဒီးယကစးတဲပၠးတၢ်ခါသုးကျိၤယဲနီၤ လၢသုးက့လွံၢ်တပၤနီၤ. တဲဝဲဒၣ် ဘိၣ်ပၠ့မးနီၤ စစ်ကောင်စီရဲ့ စစ်ကူစစ်ကြောင်း ကြားဖြတ်တိုက်ခိုက်ခံရလို့ ဖွဲ့စည်းပုံပျက်ပြီး တပ်ပြန်ဆုတ် သုးက့လွံၢ်တပၤန့ၣ် ဖဲဘိၣ်ပၠ့နီၤ ဒုၣ်ဒါသုးမီၤစိရိၤအသုးကျိၤယဲနီၤ တၢ်ဟဲထီၣ်ဝဲန့ၣ် ပှၤလဲၤနုာ်လီၤခးအဃိန့ၣ် အဝဲသ့ၣ် အသုးကျိၤန့ၣ် အဖွဲ့စည်းပုံနီၤ အတၢ် အသုးရ့ၣ်သုးဒ့သ့ၣ်တဖၣ်န့ၣ် တၢ်ဟးဂီၤဘျီန့ၣ် အဂုၤက့ၤလီၢ်ခံနီၤ တၢ်ကစီၣ်ပာ်ဖျါ တနီသရံၣ်ကီၢ်ဒီးလၢဘိၣ်ပၠ့ဒီးနီၤ တနီသရံၣ်ကီၢ်ဆၣ်အဆၢနီၤ ဒုၣ်ဒါသုးမီၤစိရိၤအသုးကလၢၤန့ၣ် မ့ၢ်လၢ point တဝးခံဝးနီၤ အသုးကလၢၤကအိၣ်တၢ်လီၢ်တတီၤန့ၣ်နီၤ အသုးကျိၤသ့ၣ်တဖၣ်န့ၣ် တၢ်ဟဲလူၤအီၤမးနီၤ တၢ်ဟဲလူၤအီၤန့ၣ် အသုးကျိၤသ့ၣ်တဖၣ်ပှၤနုာ်လီၤခးအဃိဒီး ဒုၣ်ဒါသုးမီၤစိရိၤအသုးကျိၤန့ၣ် ဟးဂီၤဝဲဒၣ်ဒီးဂုၤက့ၤလီၢ်ခံန့ၣ် မ့ၢ်ဝဲဒၣ်လၢ Black Cobra, Black Cobra Column နီၤ တၢ်န့ၣ် Cobra Column ညါတခါနီၤ အဝဲဒၣ် တၢ်လဲၣ် အဝဲဒၣ် Black အဝဲဒၣ် သုးခိၣ် ဒၣ်ဘီမ့ၢ် sorry အဝဲဒၣ်ဂုၢ်သီမး ဂုၢ်သီဘျီအသုးကျိၤယဲမးနီၤ ဂုၢ်သီဘျီလၢအသူနီၤ black မးနီၤ ဂုၢ်သီဘျီ အဝဲဒၣ်အသုးကျိၤလၢအသူသုးကျိၤစံးဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် တၢ်အိၣ်ဖဲအသုးကလၢၤစခန်းခိၣ်န့ၣ် ဖဲအစခန်းခိၣ်မး ဖဲအသုးကလၢၤပူၤန့ၣ် အနီၣ်ဂံၢ်နီၣ်ဒွးကဒီးပှၤဂၤ 30 န့ၣ် အိၣ်ဆၢလီၤသးန့ၣ် အသုးနီၣ်ဂံၢ်န့ၣ် အဝဲဒၣ်အသုးကလၢၤန့ၣ် မ့ၢ်လၢ point တဝးခံဝးမးနီၤ တၢ်လီၢ်တတီၤန့ၣ် လၢလါအ့ဖြ့ၣ်အသီ 30 လံန့ၣ် ပှၤလဲၤထီၣ်ခးဝဲဒၣ်ဒီးနီၤ ပဝဲဒၣ်သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲန့ၣ် ခံခီခံကပၤတၢ်ဒုးကဲထီၣ်ဆူၣ်ဆူၣ်ကလဲာ်န့ၣ်လီၤနီၤ. ဖဲတၢ်ဒုးအဂီၢ်န့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ်ဒီး ပျူစောထီး နီၤ အသုးကျိၤဟဲထီၣ်ဝဲဒၣ်န့ၣ်နီၤ ဖဲအသုးကျိၤဟဲထီၣ်တဘိန့ၣ် တၢ်ခးလိာ်သးကဲထီၣ်ကိးမုၢ်နံၤန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် အသုးကျိၤမၤနုာ်ခး အသုးကျိၤဟးဂီၤဒီးဂုၤက့ၤလီၢ်ခံန့ၣ်လီၤနီၤ. ဒီးလၢလါအ့ဖြ့ၣ်အသီ 30 နီၤ ဂီၤခီ 6 နၣ်ရံၣ်အဆၢကတီၢ် တၢ်ဒုးအကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤအပှၤသုးဖိ လၢအသံသ့ၣ်တဖၣ်အကၠိၣ်မးနီၤ ပှၤထံၣ်ဝဲဒၣ်ဒီးပှၤသ့န့ၢ်တၢ်စုကဝဲၤနီၤ ကျိချံပှၤသၣ်ဒီးသုးတၢ်ပီးတၢ်လီသ့ၣ်တဖၣ်အါဂီၢ်န့ၣ် ပှၤသ့န့ၢ်ဝဲဒၣ်န့ၣ်လီၤနီၤ. မ့ၢ်ဝဲဒၣ်လၢ Black Cobra Column အသုးကျိၤ ထုးထီၣ်ရၤလီၤဝဲတၢ်ကစီၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အသုးခိၣ်တဂၤဒီးအပှၤသုးဖိ အါဂီၢ်အိၣ်ဝဲဒၣ်န့ၣ်နီၤ. ဒီးလၢဘၣ်ဒိခီန့ၣ် အိၣ်ဝဲဒၣ်အဂၤ 10 ဘျဲၣ်စ့ၢ်ကီးနီၤ ပာ်ဖျါဝဲဒၣ်န့ၣ်လီၤနီၤ. ဒီးပှၤလၢအသံသ့ၣ်တဖၣ်န့ၣ်ခီန့ၣ် က့ၤ ဘၣ်ဒိဘၣ်ထံးအသံသ့ၣ်တဖၣ်က့ၤတီက့ၤဝဲဒၣ်ချံနီၤ လၢဘိၣ်ပၠ့ဝ့ၢ်တခီပၤန့ၣ် သ့ၣ်ညါဘၣ်န့ၣ်လီၤနီၤ. လၢတကပၤခီန့ၣ် ဒုၣ်ဒါသုးမီၤစိရိၤစုဒုၣ်စုတီၤဖီလာ် ဒီးပျူစောထီးသ့ၣ်တဖၣ် ပျူစောထီးအဟံၣ်ဖိဃီဖိသ့ၣ်တဖၣ်နီၤ ပဝဲဒၣ် Black Cobra Column သုးကျိၤဒီး ပဝဲဒၣ်တၢ်ပၢဆှၢဖိသ့ၣ်တဖၣ်န့ၣ် အဟဲဆဲးကျိးဝဲဒၣ်လၢကဟဲပာ်ဖှိၣ်မၤသကိးတၢ်န့ၣ် အိၣ်စ့ၢ်ကီးနီၤ. ဘၣ်ဆၣ်သနာ်က့န့ၣ် ဆဲးကျိးဘၣ်ဆၣ်န့ၣ် တခါန့ၣ်တဟဲဒံးဘၣ်တဒၣ်, ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲဒဝဲ ဒဝဲ လီၢ်ကဝီၤမနီၤ ဒီးဘျံးသ့ၣ်တဖၣ်န့ၣ် ကဘီယူၤဒုးသုးမ့ၢ်လၢ K8W နီၤ, ဒီး MR2 ကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ် အိၣ်ဝဲဒၣ်ကိးမုၢ်နံၤဒဲးနီၤ, တၢ်ခးလီၤတၢ်န့ၣ် ခးလီၤလၢဒူပူၤသဝီပူၤနီၤ, တမ့ၢ်လၢသုးတၢ်အိၣ်တၢ်ဆိးဘၣ်ဆၣ်သနာ်က့န့ၣ် ခးလီၤဝဲဒူပူၤသဝီပူၤ အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ, ဒုၣ်ဒါသုးမီၤစိရိၤကဘီယူၤဒုးသုးသ့ၣ်တဖၣ်အံၤန့ၣ် ဟဲခးလီၤတၢ်ဖဲ အ့ချမ်းသာ ယွၤသာယာသဝီနီၤ, ယွၤသာယာသဝီဒီး မနိယိသဝီ, ဖဲအဃိၣ်အဃၢၤဟံၣ်သဝီသ့ၣ်တဖၣ်န့ၣ် အိၣ်ဝဲဒၣ် သဝီအိၣ်ယဲၢ်ဖျၢၣ်န့ၣ် ပှၤဒူဖိသဝီဖိလံၤဖိသ့ၣ်တဖၣ်န့ၣ်နီၤ, ဃ့ထီၣ်ကွံာ်ဝဲလၢတၢ်ပူၤဖျဲးအသးသမူအလီၢ်န့ၣ် သ့ၣ်ညါဘၣ်န့ၣ်လီၤ. အဆၢကတီၢ်ခဲအံၤန့ၣ် မ့ၢ်ဒုၣ်ဒါသုးမီၤစိရိၤအပှၢ်စခန်းကုန်းလၢ တဝးခံဝးတၢ်လီၢ်တတီၤအံၤနီၤ, ပဝဲဒၣ်ပၢၢ်ဆၢကရူၢ်သ့ၣ်တဖၣ်န့ၣ် ပှၤလဲၤကဝီၤတံၢ်ဃာ်ဝဲခဲလၢာ်လံနီၤ, ဒီးအသုးကျိၤလၢဟဲထီၣ်သ့ၣ်တဖၣ်န့ၣ် ပှၤအိၣ်ခိးခးလၢကျဲဒီး ပှၤခးဝဲ ပတုာ်ဝဲဒၣ်ထီၣ်ဝဲတန့ၢ်ဘၣ်နီၤ, ကန့ၣ်အဃိန့ၣ် အဖွဲ့အစည်းဖိဟးဂီၤဒီး ဂုၤဝဲလီၢ်ခံဒီး ဘျံးကဒါခိၣ်ဒီးက့ၤကဒါက့ၤဝဲစ့ၢ်ကီးန့ၣ်လီၤနီၤ. တနီသရံၣ်ကီၢ်ဒိၣ်န့ၣ် စးထီၣ်ဖဲလါအ့ဖြ့ၣ် လါအ့ဖြ့ၣ်မ့ၢ်နီၤ တုၤလၢ ဆၢကတီၢ်ခါန့ၣ် တၢ်လီၢ်န့ၣ် အိၣ်ဒၣ်မ့ၢ်လၢ ဘိၣ်ပၠ့နီၤ ပလီနီၤ တနီသရံၣ် သရက်ချောင်းဒီး ဒဝဲကီၢ်ရ့ၣ် ကိးပူၤသ့ၣ်တဖၣ်န့ၣ် ခံခီခံကပၤတၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်ဝဲဒီး ပဝဲဒၣ်တၢ်ပၢၢ်ဆၢကရူၢ်ရဲ သုးပာ်ဖှိၣ်တပၤနာ်က့ အသ့ၣ်ညါဘၣ်လၢပဝဲဒၣ်တၢ်ပၢၢ်ဆၢကရူၢ်ရဲ သုးပာ်ဖှိၣ်တပၤအိၣ်န့ၣ်လီၤနီၤ. ခီပညီတၢ်လီၢ်ကဝီၤတတီၤခံတီၤသၢတီၤန့ၣ် တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒီး တၢ်ဒုးကဲထီၣ်ဝဲဆူၣ်မးက့နီၤ. တနံၤတနံၤန့ၣ် တၢ်ဒုးဆူၣ်ထီၣ်ကွ့ၢ်ကွ့ၢ်မးနီၤ. တၢ်ကစီၣ်ပာ်ဖျါဝဲဒၣ်အိၣ်န့ၣ်လီၤနီၤ. ဒီးယကစံးတဲဘၣ်လၢဘၣ်တၢ်ကစီၣ်တဘိန့ၣ် ဘၣ်ဃးလၢ ဖီၣ်စုကဝဲၤကရူၢ်ကရၢနီၤ. တဲဝဲဒၣ်လီၢ်ကဝီၤတၢ်မုာ်တၢ်ခုၣ်အဂီၢ်နီၤ, ကညီဖီၣ်စုကဝဲၤကရူၢ်ခိၣ်နၢ်ဒီး တၢ်ဘူၣ်တၢ်ဘါခိၣ်နၢ်မၤတၢ်ထံၣ်လိာ်သးဒီးကမျၢၢ်တဒၣ် KNU ကညီဒီကလုာ်စၢဖှိၣ်ကရၢ သုးက့နွံနီၤ ဖးအါကီၢ်ရ့ၣ် လူၢ်ပျဲၢ်ကီၢ်ဆၣ်အပူၤနီၤ, လၢဟီၣ်ကဝီၤတၢ်မုာ်တၢ်ခုၣ်ကအိၣ်ဝဲအဂီၢ် ကညီဖီၣ်စုကဝဲၤခိၣ်နၢ်ဒီးတၢ်ဘူၣ်တၢ်ဘါခိၣ်နၢ်တဖၣ် မၤဝဲတၢ်ထံၣ်လိာ်သးဒီးကမျၢၢ် တၢ်အိၣ်ဖှိၣ်ဖဲမဟါလါမ့ၤ 7 သီအနံၤန့ၣ် KNU ဖးအါကီၢ်ရ့ၣ်အတၢ်ကစီၣ်ထုးထီၣ်ပာ်ဖျါဝဲန့ၣ်လီၤနီၤ. လၢတၢ်မၤဝဲဒၣ်တၢ်ထံၣ်လိာ်သးဒီးကမျၢၢ်ထံဖိကီၢ်ဖိတၢ်အိၣ်ဖှိၣ်အံၤ ကကဲထီၣ်လိၣ်ထီၣ်အဂီၢ်န့ၣ် တၢ်ဘူၣ်တၢ်ဘါခိၣ်နၢ် သီခါဖးဒိၣ် ဒီးနီၤ ကီၢ်ရ့ၣ်ပှၤဘၣ်မူဘၣ်ဒါတဖၣ် တီခိၣ်ရိၣ်မဲဝဲဒီး ဖီၣ်စုကဝဲၤကရူၢ်ကရၢလွံၢ်ဖုလၢအမ့ၢ် သုးခိးကီၢ်စဲၣ် BGF, ကညီတၢ်မုာ်တၢ်ခုၣ်ကီၣ်ကးကရၢ KNU KNLA PC နီၤ ဒီး DKBA ဒံၣ်မိၣ်ကရ့ၣ်စံ တၢ်ဘၣ်ဘျုးကညီသုးမုၢ်ဒိၣ်ဃုာ်ဒီးနီၤ KNDP ကညီကလုာ်ဒံၣ်မိၣ်ကရ့ၣ်တ့ၣ်ပၣ်တံၣ် ပှၤဘၣ်မူဘၣ်ဒါတဖၣ်ပၣ်ဃုာ်စ့ၢ်ကီးဝဲအဂ့ၢ်န့ၣ် လံာ်ထုးထီၣ်ပာ်ဖျါအပူၤပာ်ဖျါဝဲန့ၣ်လီၤ. ဘၣ်ဃးဒီးတၢ်မၤတၢ်အိၣ်ဖှိၣ်အံၤန့ၣ် အတၢ်တိာ်ပာ်မ့ၢ်ဝဲဒ်သိးကမျၢၢ်လၢ အိၣ်ဆိးဖဲလီၢ်ကဝီၤအပူၤတဖၣ် ကအိၣ်ဆိးဘၣ်မုာ်မုာ်ခုၣ်ခုၣ် တဘၣ်ဃ့ၢ်မှံဟးဖျိး ဘၣ်ကီဘၣ်ခဲဝဲဘၣ်အဂီၢ်ဒီးနီၤ သုးက့နွံဟီၣ်ကဝီၤအပူၤ တၢ်ဒုးတၢ်ယၤသုတအိၣ်ဝဲလၢၤဘၣ်အဂီၢ် ကဂုာ်ကျဲးစၢးမၤဝဲ အဂီၢ်နီၤ ထံၣ်လိာ်တဲသကိးဝဲဒၣ်ဒီးကမျၢၢ်အဂ့ၢ် KNU KNLA PC ကညီ တၢ်မုာ်တၢ်ခုၣ်ကီၣ်ကးကရၢသုးခိၣ်ဒိၣ်စိ စီၤကၠီၤညိၣ် စံးဘၣ်ဝဲ KIC ကညီတၢ်ကစီၣ်ဒ်အံၤန့ၣ်လီၤ. အဝဲစံးဝဲလၢတၢ်အိၣ်ဖှိၣ်ဘျီဝဲအံၤ အတၢ်ဂ့ၢ်ခိၣ်တီတခီန့ၣ် မ့ၢ်ဝဲဟီၣ်ကဝီၤအပူၤ တၢ်မုာ်တၢ်ခုၣ်ကအိၣ်အဂီၢ် တၢ်ဘူၣ်တၢ်ဘါခိၣ်နၢ်ဒီး ပှၤကမျၢၢ် တၢ်ထံၣ်ဖှိၣ်လိာ်သးအတၢ်အိၣ်ဖှိၣ်မ့ၢ်နီၤ, ဒီးပှၤကညီဖိဖီၣ်စုကဝဲၤကရူၢ်ကရၢလွံၢ်ဖုအခိၣ်အနၢ်နာ်က့ ပာ်ဃုာ်ခဲလၢာ်လီၤနီၤ. အတၢ်တိာ်ပာ်ခီဒုးနၤမ့ၢ်ဝဲဒၣ် ဒ်သိးပသုးက့နွံဟီၣ်ကဝီၤအပူၤ တဘ့ၣ်အံၤအပူၤ တၢ်ဒုးတၢ်ယၤသုတအိၣ်လၢၤတဂ့ၤ, ကမျၢၢ်တဖၣ်ကအိၣ်ဘၣ်မုာ်မုာ်ခုၣ်ခုၣ် တဘၣ်ဃ့ၢ် အိၣ်ကဒုဘၣ် ကီဘၣ်ခဲဘၣ်ဖှီၣ်ဘၣ်ယာ်ဘၣ် သံဘၣ်ပှၢ်ဘၣ်သုတအိၣ်လၢၤတဂ့ၤ အဂီၢ်နီၤ, ပဝဲဖီၣ်စုကဝဲၤလွံၢ်ဒူၣ် ပကဖီၣ်လိာ်စုမၤသကိးတၢ်လၢကမျၢၢ်အဂီၢ် ပကဒီသဒၢကမျၢၢ်အဂီၢ် တၢ်လၢပမၤသ့န့ၣ် ပကဂုာ်ကျဲးစၢးမၤအီၤအဂီၢ် မ့ၢ်တၢ်ထံၣ်တဲသကိးဒီးကမျၢၢ်လီၤအဂ့ၢ်စံးဝဲန့ၣ်လီၤ. လၢန့ၣ်အမဲာ်ညါ ဒ်သိးဟီၣ်ကဝီၤတၢ်မုာ်တၢ်ခုၣ် ကအိၣ်အဂီၢ်ဖဲမၤဝဲ တၢ်အိၣ်ဖှိၣ်ဘျီဝဲအပူၤ ထုးပာ်ဖျါဝဲ တၢ်ပာ်သးလွံၢ်ထံၣ် အိၣ်စ့ၢ်ကီးဝဲဒီး အဂ့ၢ်ပာ်ဖျါဝဲလၢ KNU ဖၣ်အၣ်တၢ်ကစီၣ်အပူၤန့ၣ်လီၤ. တကးဒံးဘၣ် တၢ်မၤဝဲတၢ်အိၣ်ဖှိၣ်တၢ်ရဲၣ်တၢ်ကျဲၤအပူၤန့ၣ် ဗုဒ္ဓတၢ်ဘူၣ်တၢ်ဘါခိၣ်နၢ်တဖၣ်ဒ်အမ့ၢ်ဝဲဒၣ် ကဲးတုၤယွ့သီခါဖးဒိၣ် ဘၣ်ဒၣ်ဒၣ်နၤ ဘၣ်ဒၣ်တၢ် စၣ်ဒီဘၣ်သး တၢ်ပယီၤလံၢ်မ့ၢ်ဖျၢၣ်န့ၣ် ပယီၤလံၢ်မ့ၢ်ဖျၢၣ်န့ၣ် ကွဲးလၢပှၤကညီလီၤန့ၣ် ကွၢ်လီၤန့ၣ် ဖးဆီၣ်တလိၤဘၣ်နီၤ. နာ်က့ပယီၤလံၢ်မ့ၢ်ဖျၢၣ် ပသ့ၣ်ညါယဃိန့ၣ် ဖးဆီၣ်လိၤဒံးနီၤ. တဲဒၣ် ကဲးတုၤယွ့သီခါဖးဒိၣ်လၢ ဘၣ်ဒၣ်တၢ် စၣ်ဒီဘၣ်သးနီၤ ကီးတရံးသီခါဖးဒိၣ် အူတ့ၣ်စနံယၤနီၤ ရၤမတံဝ့ၢ် တီၤကလ့သီခါဖးဒိၣ် ဘၣ်ဒၣ်တၢ် အ့အဲကၣ်ဝသး ဒီး ကြုၢ်တုဘျၢထံခရံာ်ဖိ တၢ်အိၣ်ဖှိၣ်သရၣ်သ့ၣ်တဖၣ် စံးကတိၤလီၤဝဲဟီၣ်ကဝီၤတၢ်မုာ်တၢ်ခုၣ်အဂ့ၢ်အကျိၤဝံၤ အလီၢ်ခံန့ၣ် ဟ့ၣ်လီၤဝဲဒၣ်တၢ်ကလုၢ်တဖၣ်အိၣ်ဝဲအဂ့ၢ်န့ၣ် ပာ်ဖျါဝဲစ့ၢ်ကီးန့ၣ်လီၤ. နာ်က့သီဘူၣ်သီခါခိၣ်နၢ်န့ၣ် အမၤထံရူၢ်ကီၢ်သဲးန့ၣ် လၢညါညါန့ၣ် ပာ်မးနီၤ လၢပှၤဒုးဖျိထီၣ်ကွံာ်ဝဲဒၣ် ကီၤလၤဝါကၠိၤခါန့ၣ်န့ၣ် အိၣ်တမးနီၤ သ့ၣ်ပမၤလိဘၣ်တယံာ်လၢအဂ့ၢ်ကျိၤလၢညါန့ၣ် အနာ်က့န့ၣ် သီခါနာ်က့န့ၣ် သီခါဖးဒိၣ်သ့ၣ်တဖၣ်အမံၤပၣ်ဃုာ်မးနီၤ ပကမၤတၢ်မုာ်တၢ်ခုၣ် ဒီးတၢ်မုာ်တၢ်ခုၣ်န့ၣ် မ့ၢ်ကျဲၤကန့ၢ်ဆ့ဒၣ်လဲာ်နီၤ. တၢ်နမ့ၢ်အဲၣ်ဒိးကျဲၤတၢ်မုာ်တၢ်ခုၣ်န့ၣ် အရ့ အခိၣ်သ့ၣ်မ့ၢ်န့ၣ် လၢမ့ၢ်အီၤလၢနီၤ မ့ၢ်အီၤလၢတၢ်ဖံးတၢ်မ့ၢ်ပျ့ၢ်ဘၣ်တကဲန့ၣ် ပက ကလီကတြူာ်ကဲမး မ့ၢ်အီၤလၢဃီဒီးတပျ့ၢ်ဘၣ်ဝဲဒၣ်နီၤ မၤဆူၣ်ထီၣ်မၤဆၢထီၣ်ဒ်န့ၣ် ဒီး ပှၤထံဖိကီၢ်ဖိနၢၤဝဲလၢတဲအီၤခါန့ၣ် သုးအသုးလီၤစှၤန့ၣ် ကထၢအါထီၣ်တၢ်သုးန့ၣ် ပှၤ 23 နံၣ်တုၤလၢပှဲၤနံၣ်လဲၣ် တပျဲဟး ပှၤပိာ်ခွါပူၤန့ၣ် တပျဲလဲၤဝဲလၢထံဂုၤကီၢ်ဂၤလီၤထံၣ်ဧါ. ပှၤဖးညါန့ၣ် ကမၤဝဲလၢကမၢလၢတၢ်ကဲသုးခဲလၢာ်လီၤ. အတၢ်န့ၣ် အခီပညီ အဝဲဒၣ်အတၢ်မၤန့ၣ် ပှၤပဲာ်ထံနီၤဖးန့ၣ် ယိၤပဲာ်ထံနီၤဖးန့ၣ် တဲဝဲဒၣ် ကီၢ်ပယီၤဒီဘ့ၣ်အတိုင်းအတာန့ၣ် ဒ်သိးလၢအဂၢၤတံၢ်ဃာ်ဝဲဒၣ်ကၠီမးနီၤ. တဘျီန့ၣ် ကဲသးလၢ ဝဲဒၣ်ကီၢ်ပယီၤဒီဘ့ၣ်န့ၣ် ပၣ်ဃုာ်ကၠီမးနီၤ ကညီကီၢ်သ့ၣ်မတၤသ့ၣ်န့ၣ် အဝဲဂၢၤတံၢ်ဃာ်ဝဲဒၣ်ဒ်သိးကဲထီၣ်ထီၣ်ဖးဒိၣ်တဖျၢၣ်လၢကီၢ်ပယီၤပူၤနီၤ. မၤထီဒါဝဲဒၣ်ပဝဲဒၣ်ကညီခွဲးယာ်နီၤ. တၢ် မ့ၢ်ဝဲဒ်လဲၣ် ဒ်န့ၣ်အသိးနီၤ ဖီၣ်စုကဝဲၤကရူၢ်ကရၢလွံၢ်ဖုလၢအမ့ၢ် သုးခိးကီၢ်ဆၢ BGF နီၤ. တဘျီအံၤ ပှၤကိးမ့ၢ်သုးခိးကီၢ်ဆၢန့ၣ် လၢပူၤတ့ၢ်ပှၤကိးလၢ KNA မးနီၤ. တၢ်ကစီၣ်န့ၣ် ပှၤကိးဝဲဆိကတၢၢ်န့ၣ် တၢ်ကစီၣ်ပှၤကျိာ်သန့ KIC လီၤနီၤ. ခဲဘျီ KIC ကိးဝဲလၢ KNA တဘူၣ်လၢၤဘၣ်လဲၣ်နီၤ. အမံၤလၢစီၤကၠၤအ့နီၤ. KNU KNLA PC သုးခိၣ်ဒိၣ်စိစီၤကၠီၤညိၣ်နီၤ. DKBA တၢ်ဘၣ်ဘျုးသုးမုၢ်ဒိၣ် စီၤကၠီၤသီထ့နီၤ. စီၤကၠီၤသီထ့ တဘျီန့ၣ် KNDP ကညီဒီကလုာ် Democratic Party ပှၤနဲၣ်တၢ်မၤ ပှၤနဲၣ်တၢ်နီၤ မၤအီၤပျံၤစိ ဃုာ်ဒီးဒူပျၢ်ယၤကီၢ်ရ့ၣ်ခိၣ်ပဒိၣ် စီၤရွှံမီ ရွှံမီ ရွှံမီန့ၣ် ဟးထီၣ်တၢ်မၤ မူဒါတၢ်မၤတမ့ၢ်ဧါနီၤ ဖဲကွဲးဖျါထီၣ်ရွှံမီနီၤ တဖၣ်စ့ၢ်ကီးစံးကတိၤလီၤဝဲဘၣ် ဃးဟီၣ်ကဝီၤတၢ်မုာ်တၢ်ခုၣ်အဂ့ၢ်အကျိၤတဖၣ်စ့ၢ်ကီးအဂ့ၢ်ပာ်ဖျါဝဲဒၣ်န့ၣ်လီၤ. စီၤရွှံမီန့ၣ် ပဒိၣ်စီၤရွှံမီနီၤ ရွှံ စီၤရွှံမီ ရွှံမီန့ၣ် ရွှံမီရၤဃီလီၤနီၤ မ့မ့ၢ်ရွှံမီနီၤ ပဒိၣ်လီၢ်လံၤဒီး မ့ၢ်ကွဲးလၢပဒိၣ်လီၢ်လံၤမးနီၤ ခဲအံၤဒီးတဲဝဲလၢ ကီၢ်ရ့ၣ်ခိၣ်မးနီၤ ပဒိၣ်စီၤရွှံမီနီၤ တကတီၢ်ဃီနီၤ မဟါတၢ်မၤဝဲဒၣ်ကမျၢၢ်တၢ်အိၣ်ဖှိၣ်တၢ်ရဲၣ်တၢ်ကျဲၤအပူၤနီၤ ဘူၣ်ဒးတၢ်ဘူၣ်တၢ်ဘါခိၣ်နၢ် ဗုဒ္ဓဂယာသီခါဖးဒိၣ်ဒၣ် ဘၣ်ဒၣ်တၢ်စၣ်ဒၣ်ဝရၣ်နီၤ ဟံးဝဲမူဒါလၢပှၤပၢၤလီၢ်ဆ့ၣ်နီၤအလီၢ်ဒီးနီၤ မဲစမ့းသီခါဖးဒိၣ် ဘၣ်ဒၣ်တၢ်စၣ်ဒရၣ်နီၤ ဟံးဝဲမူဒါလၢပှၤကယၢကယဲ အမူးအလီၢ်အဂ့ၢ်န့ၣ် ပာ်ဖျါဝဲန့ၣ်လီၤ. ဒီးဖဲတၢ်မၤဝဲဒၣ်ကမျၢၢ်တၢ်ထံၣ်လိာ်သးတၢ်ရဲၣ်တၢ်ကျဲၤ ဘျီဝဲအံၤအပူၤန့ၣ်နီၤ ဖၣ်အၣ်ကီၢ်ရ့ၣ် ပှၤမၤဘူၣ်ဘၣ်ဒါတၢ်ဘူၣ်တၢ်ဘါခိၣ်နၢ် ဖီၣ်စုကဝဲၤကရူၢ်ကရၢဃုာ်ဒီး လီၢ်ကဝီၤကမျၢၢ်အါဒံအါဂၤဟဲထီၣ်ဝဲခဲလၢာ် အိၣ်ဝဲဒၣ် 2000 ဃၣ်ဃၣ်အဂ့ၢ်န့ၣ် ပှၤမၤဘူၣ်ဘၣ်ဒါတဖၣ် စံးဝဲန့ၣ်လီၤ. ပှၤနီၢ်ကနီၣ်ဒီး 2000 ပှၤတစှၤယိာ်နၤ မၤတၢ်အိၣ်ဖှိၣ်နီၤ တၢ်သုးက့နွံဟီၣ်ကဝီၤမၤဘူၣ်နီၤ တၢ်ဒုးတယၤဒုးဝဲန့ၣ် စ့ၢ်ကီးတဲဝဲန့ၣ် ကမၤလၢတၢ်မုာ်တၢ်ခုၣ်မးနီၤ အတၢ်အိၣ်ဖှိၣ်ဝဲန့ၣ် ပာ်ဝဲဒၣ် အခိၣ်သ့ၣ်န့ၣ် တၢ်ဖီၣ်စုကဝဲၤခိၣ်နၢ်လွံၢ်ဖုဒီးသီခါခိၣ်နၢ်နီၤ ခဲပှၤတီခိၣ်ရိၣ်မဲဒၣ် ပှၤကဲထီၣ်ဝဲဒၣ် ပှၤပၢၤလီၢ်ဆ့ၣ်နီၤဒီး မ့ၢ်တဲပှၤကယၢကယဲန့ၣ် မ့ၢ်သီခါမးနီၤ သီခါဒီးကဲလၢပှၤပၢၤလီၢ်ဆ့ၣ်နီၤ တၢ်န့ၣ်နထုးနုာ်က့ၤသီခါလၢ ထံရူၢ်ကီၢ်သဲးပူၤန့ၣ် အလီၢ်အဃိန့ၣ် နပျးပှၤကျဲလၢတဂ့ၤဘၣ် လၢခံန့ၣ် ပှၤ သီဘူၣ်သီခါခိၣ်နၢ်လၢအဂၤသ့ၣ်တဖၣ် သီခါဖိလၢအဂၤမ့ၢ်နီၤ တမ့ၢ်သီခါဖးဒိၣ်ကါဘၣ်န့ၣ် အမ့ၢ်ဖှဲးသံထီၣ်ဒီးဝဲမၤထီၣ်ထီၣ်ဝဲကရၢကရိန့ၣ် အသ့မ့ၢ်နီၤ. အနီၢ်သီခါန့ၣ် အမ့ၢ်ဟဲထီၣ်န့ၣ်သ့မ့ၢ်နီၤ ဟဲထီၣ်ကတိၤလီၤတၢ်မနုၤ တဘၣ်တီခိၣ်ရိၣ်မဲကဲလၢပှၤပၢလၢဆ့ၣ်နီၤဘၣ်သ့ၣ်နီၤ အပၢ်ကဲဒၣ်ပှၤပၢလၢဆ့ၣ်နီၤဒီး မ့ၢ်မၤတၢ်လၢ အဝဲဒၣ်ပပှၤကလုာ်အဂီၢ်လၢတၢ်မုာ်တၢ်ခုၣ်အဂီၢ်န့ၣ် ပှၤတီခိၣ်ရိၣ်မဲကမ့ၢ် မ့ၢ်လၢပဒိၣ်ပပှၢ်လီၤမ့ၢ်နီၤ. သီဘူၣ်သီခါဒီး ကဘၣ်အိၣ်လၢအပတီၢ်ထီတစဲးမး ဆ့ၣ်နီၤဝဲန့ၣ် တဘျီန့ၣ် အဝဲကတိၤလီၤတၢ်စံးကတိၤတၢ်သ့မး အဒ် ပာ်ဖျါလၢ ပပၢလၢဆ့ၣ်နီၤဒီးသီခါနီၤ ပကယၢကယဲဒၣ်န့ၣ်သီခါက့ၤနီၤ. သီခါဖးဒိၣ်ဃိလဲၣ်မ့ၢ်နီၤ ဘၣ်တၢ်ဒါဖးညါန့ၣ် တၢ်လၢဘၣ်တၢ်ဒါန့ၣ် အနံၣ်ဘှဲးမ့ၢ်နီၤ. မ့ၢ်သီခါန့ၣ် နံၣ်ဘှဲးလဲၤလဲၤလီၤနီၤ. တခါလၢပဝဲဒၣ်ကညီကီၢ်စဲၣ်ဖဲသုးက့နွံလီၢ်ကဝီၤပူၤနီၤ အနံၣ်ဘှဲးဖးညါဒၣ် နံၣ်ဘှဲးလၢ လၢသီခါဘှဲးမ့ၢ်နီၤ တမ့ၢ်လၢမ့ၢ်အီၤလၢဟဲဘၣ်နီၤ မ့ၢ်တဲလၢမ့ၢ်အီၤလၢတဘၣ်ဘၣ်. မ့ၢ်အီၤလၢန့ၣ် ဟ့ၣ်ဝဲလၢမတၤလဲၣ် မတၤလဲၣ် မဟာဆံးဘှဲး မတၤဆံးဘှဲးလၢန့ၣ် ဝဲဒၣ်သုးခိၣ်န့ၣ်န့ၣ်မ့ၢ်နီၤ ဝဲဒၣ် သုးခိၣ်ဆ့ၣ်သူးန့ၣ်ဘၣ်ဝဲမ့ၢ်နီၤ မဟာဆံးဘှဲး ဘှဲးသ့ၣ်တဖၣ်န့ၣ် သီခါသ့ၣ်တဖၣ်န့ၣ် တမ့ၢ်လၢန့ၣ်လၢမ့ၢ်အီၤလၢဘၣ် အဝဲသ့ၣ်ဖျိထီၣ်လၢတၢ်ဘူၣ်တၢ်ဘါကၠိနီၤ သီခါဒိၣ်န့ၣ် ဘၣ်န့ၣ်ဘၣ်တၢ်ဒါန့ၣ် ဖျိထီၣ်ဝဲဒၣ် အဝဲဒၣ် နံၣ်ဘှဲး မ့ၢ်နံၣ်ဘှဲးတကးဘၣ် အဝဲသ့ၣ်န့ၣ်န့ၣ်လၢ ပိဋကတ်သုံးပုံအောင်မ့ၢ်နီၤ ဖျိထီၣ်ဝဲဒၣ်ပိဋကတ်သုံးပုံသ့ၣ်တဖၣ်န့ၣ် အဘၣ်ဒံးဘၣ်မ့ၢ်နီၤ အမုၢ် အဝဲဒၣ်ဂ့ၤမ့ၢ်နီၤ တၢ်ဃူတၢ်ဖိးန့ၣ် နကျဲၤမ့ၢ်သ့ဒီးန့ၣ် ဘၣ်ဆၣ်သနာ်က့ဒီး တဲဝဲဒၣ်သုးက့နွံတဘ့ၣ်တပူၤလီၤနီၤ. သုးက့နွံပူၤန့ၣ် အဲၣ်ဒိးတၢ်ဒုးတယၤအိၣ်ဘၣ်နီၤ ကဘၣ်ကျဲၤဃူကျဲၤဖိး ဒီးပမ့ၢ်လိၣ်ကိးပထံတကီၢ်ဒီး ကျဲၤဃူကျဲၤဖိးသုးက့နွံတဘ့ၣ် အလၢဂၤဖးညါ ဘၣ်ဒုးတၢ်ဘၣ်မၤယါန့ၣ်ခွါ ကန့ၣ်ဒုး ခဲကိာ်ကီၢ်သူလ့ၤကကဲဝဲ ခံဘ့ၣ်သၢဘ့ၣ်ညါနီၤ စးထီၣ်လၢသုးက့ယဲၢ် သုးက့တၢ သုးက့ယဲၢ် သုးက့ခံ သုးက့သၢဒီး ဒုးတၢ်လဲၤလူၤဒီးနီၤ သုးက့နွံဒုးဝဲဒၣ်ကံၢ်ကီၢ်ပူၤန့ၣ် အကဲဝဲလၢခီၣ်သးနီၤ ဒီးလၢသုးက့ဃုဒီးဒုးယ့ၤ သုးက့လွံၢ်ဒုးယ့ၤ သုးက့ဃုဒီးသုးက့လွံၢ်န့ၣ် ဘၣ်မၤ ကီၢ်သူလ့ၤတဘ့ၣ်ယါဒၣ် ကီၢ်သူလ့ၤတၢ ကီၢ်သူလ့ၤခံ ကီၢ်သူလ့ၤသၢ ဘၣ်မၤယါန့ၣ်လီၤမးနီၤ. မ့မ့ၢ်လၢသုးက့ယဲၢ်ဝဲဒီး ဘၣ်သုးက့ သုးကီၢ်သူလ့ၤတၢလီၤနီၤ အဝဲအိၣ်ဒီးသုးက့တၢမးနီၤ သုးက့တၢ သုးက့ယဲၢ် သုးက့ခံ သုးက့သၢ အဝဲ ဒုးဒီယုၢ်လီၤဒီး ဝဲဒၣ်ခါ သုးက့ယဲၢ်ဟီၣ်လီၤပူၤဒီး ပှၤထီၣ်သ့ဝဲဒၣ်ဖၣ်ပူၣ်ဝ့ၢ်ပူၤဒီး ကမျၢၢ်ထံဖိကီၢ်ဖိနာ်က့န့ၣ် ဘၣ်ကီဘၣ်ခဲဒီဒူၣ်နီၤ တအိၣ်လၢဟံၣ်လၢဃီဘၣ် ဟံၣ်ဃီသ့ၣ် သ့ၣ်တဖၣ်န့ၣ် လီၤကမုၢ်လီၤကျဲကၠီလံနီၤ ပှၤတအုၣ်ကကွၢ်နီတဂၤဘၣ်ဒီး ပှၤတဲလီၤလၢ ဒီးဒုးမ့ၢ်ဒုးဒီးဒုးတံၢ်လီၤ ဒုးမ့ၢ်ဖျိတဘၣ်လီၤ ဘၣ်နီတမံၤ အဝဲဒၣ်တၢ်လီၢ်တၢ်ကျဲန့ၣ် မ့ၢ်ဒၢလီၤမးနီၤ ဒၢလီၤတၢ်သူၣ်ထီၣ်သ့ၣ်န့ၣ် ဟးဂီၤဒီးဘၣ်နီတမံၤ တၢ်လီၢ်တၢ်ကျဲမ့ၢ်အိၣ်တ့ၢ်န့ၣ်ဘၣ်လီၤမးနီၤ ဒ်သိးမီၤစိရိၤမ့ၢ်စံၣ်ခဲလၢာ်န့ၣ် တၢ်လီၢ်တၢ်ကျဲမ့ၢ်အိၣ်တ့ၢ်န့ၣ် ပက့ၤတ့ထီၣ်က့ၤမၤထီၣ်က့ၤသ့မးနီၤ ဒီးပတ့ဝဲန့ၣ် ပှၤတ့ထီၣ်ဘှီထီၣ်န့ၣ် တဘျုးနံၣ်ဖိယံာ်မးနီၤ ဒ်သိးကန့ၢ်ဘၣ်ဒၢးတဖျၢၣ်န့ၣ် တဘျုးနံၣ်ဖိကးဘၣ်နံၣ် 20 30 မးနီၤ ပာ်ဝဲလၢ အောင်ဆန်းစုကြည် ထီၣ်ပၢတၢ်ကၠိန့ၣ် အောင်ဆန်းစုကြည် တကးဘၣ်နီၤ ဒုးသိးမီၤ အဝဲဒၣ် ကီၢ်ပယီၤန့ၣ် ဘၣ်ဆၣ်လၢဒုးသိးမီၤစိရိၤ မတၤလဲၣ် သိန်းစိန် သ့ၣ်မတၤ ပၢတၢ်န့ၣ် အဝဲဒၣ်တၢ်မုာ်တၢ်ခုၣ်အိၣ်ဒီးကဲမး ပှၤသဝီဖိသ့ၣ်အိၣ်ဝဲမုၢ်ခုၣ်ထီၣ်လီၤန့ၣ် အတၢ်လဲၤထီၣ်ထီၣ်အိၣ်ကမးနီၤ တ့ထီၣ်ဒီးတ့ထီၣ်လီၤလၢ ဒီးသ့ၣ်ဘၣ်ဖိမတၤဖိ ဒီး တ့ထီၣ်ဝဲန့ၣ်ကမးနီၤ ဒ် အောင်ဆန်းစုကြည် ပၢထီၣ်ဝဲဒၣ် 5 နံၣ်ဘျီန့ၣ် ပှၤမၤထီၣ်ဂ့ၤဒၣ်န့ၣ် အကျိၤအကျဲနီၤ ဒီးကျဲဒီးပူၤဒီးအဝဲဒၣ် ဖိစယါတၢ်သ့ၣ်မတၤသ့ၣ် တၢ်လၢလီၢ်မူတုၤထီၣ်လီၤသ့ၣ်တဖၣ်တုၤမးနီၤ ဒ်သိးကမၤမူဒီးလီၢ်မူတုၤမးနီၤ လီၢ်မူဒီးဟဲဒၣ်ရဲၣ်လၢလူၢ်ပျဲၢ်လၢဖးလၢနပၤန့ၣ် ဒ်သိးကမၤမူဒီးကမၤမူဒီး မ့ၢ်အဲၣ်ဒိးထီၣ်လၢဖၣ်ပူၣ်ဒီး အောင်ဆန်းစုကြည် မ့ၢ်ပၢနီၣ်ကီၢ်တၢ် မ့ၢ်အီၤလၢမ့ၢ်တသ့အနၤဘၣ်န့ၣ် လီၢ်မူလဲၤတုၤကၠီလဲၣ်လၢဖၣ်ပူၣ်န့ၣ် ဒီး မ့မ့ၢ်လၢ အောင်ဆန်းစုကြည် ပၢတၢ်ဟီဒီး ပတထီဒါထဲန့ၣ်ကဘၣ်နီၤ တၢ်ဒုးတၢ်ယၤဒုးအိၣ်မး ပထံပထံ တၢ် အဒၣ်မ့ၢ်အီၤလၢ အသုးသ့ၣ်တဖၣ်ဒီး ပကဘၣ်ဒုးအီၤလီၤမးနီၤ ကန့ၣ်အသိးန့ၣ် ခဲအံၤန့ၣ် ပဝဲဒၣ်လၢသုးက့ ကီၢ်သူလ့ၤထံခံတကပၤဘၣ်ဒီးနီၤ ကလံၤစိးနီၤ ဝဲဒၣ်ကီၢ်သူလ့ၤကလံၤစိးတကပၤဒီး တၢ်ဒုးတၢ်ယၤအိၣ်နီၤ တၢ်မုာ်တၢ်ခုၣ်ဒုးတအိၣ်ဘၣ် အိၣ်လၢ အဝဲဒၣ်တၢ်ကိၢ်တၢ်ဂီၤ တၢ် တအိၣ်တၢ်ဂီၤတၢ်ဝဲသ့ၣ်ပတဲမးနီၤ ပှၤထံခိၣ်ဖိသ့ၣ်တဖၣ်န့ၣ် တအိၣ်လၢတၢ်အုၣ်ကစွါနီတဂၤဘၣ်နီၤ တၢ်ဒုးအိၣ်ဒီး ပဘၣ်ဒုးတၢ်မၤ ပဘၣ်မၤန့ၣ် ပတူၢ်သ့မးနီၤ ဒီးတၢ်ကစီၣ်န့ၣ် ယကတဲဘၣ်ဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီမးနီၤ တၢ်အိၣ် တဘျုးဂၤဖိက့နီၤ တၢ်ကစီၣ်န့ၣ်ဖဲန့ၣ်မး ဖဲဝဲဒၣ် ပဲၣ်ဒဲးနီၤ တနီသရံၣ်ကီၢ်ဒိၣ်ပသယဲၢ်ဆါပဲၣ်ဒဲး ဖီၣ်သမူဝဲဒုၣ်ဒါသုးမီၤစိရိၤန့ၣ် အဂၤ 20 မးနီၤ နတၢ်ကစီၣ်န့ၣ် ကွဲး 22 အလီၤတံၢ်လီၤဆဲးနီၤ ဖဲပာ်အဂၤ 20 တဘျီဒီးဖဲမကွေးတိုင်း ရေနံချောင်းန့ၣ် သံဝဲယဲၢ်ဂၤဒုၣ်ဒါသုးမီၤစိရိၤနီၤ ပဲခူးကီၢ်ဒိၣ်လၢ လက်ပံတန်းကီၢ်ဆၣ်ပူၤန့ၣ် သံဝဲသၢဂၤ ချီကီၢ်စဲၣ်လၢ မင်းတပ်ကီၢ်ဆၣ်ပူၤန့ၣ် ဟဲပာ်တၢ်စုကဝဲၤတဂၤမးနီၤ တနီသရံၣ်ကီၢ်ဒိၣ်လၢ ကျွန်းစုကီၢ်ဆၣ်ပူၤန့ၣ် သံဝဲတဂၤ မဟါတနံၤန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲစရီန့ၣ် အိၣ်အဂၤ 30 နီၤ ပဝဲဒၣ်တၢ်ပၢဆှၢကရူၢ်ကရၢတကပၤန့ၣ် တအိၣ်ဝဲနီတဂၤဘၣ်နီၤ မ့ၢ်တၢ်ကစီၣ်လၢအမုာ်န့ၣ်လီၤနီၤ ဒီးတၢ်ကစီၣ်ခီလၢတနံၤညါပှဲၤလီၤနီၤ စံးဘျုးဘၣ်ကမီၤသရၣ်သမါလၢကွၢ်ယတၢ်ကစီၣ်ကဆိၣ်လီၤကီး မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.